ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ နၤလၢကိးဒံကိးဒဲးနီၤ, အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ်သ့ၣ်တဖၣ်အံၤ ပှၤကလုာ်ကညီဖိ အီစလါစးအံၤကိးဂၤဒဲး ဖျိးဖိစီၤဖိန့ၣ်, ကဲ ဒီပုၢ်ဒီဝဲၢ်သ့ၣ်တဖၣ်နီၤ ပှၤကရၢစိမံပၢထီၣ်ခဲခဲလၢာ်ပှၤ ပှဲၤသီလီၤန့ၣ်, 18 သီနီၤ, တနံၤညါ 18 သီနီၤ, 10 တလါ 2025 မ့ၢ်နီၤ, အီစလါစးအံၤကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲဒၣ်တဟါညါအံၤ ယကဟဲဖးဖျါန့ၢ်သုဘၣ်ဃးလၢ ပဝဲ KTLA အလံာ်ဘိးဘၣ်ရၤလီၤတဘ့ၣ်နီၤ, တမ့ၢ်လၢ ယကဲသရၣ်သးတမ့ၢ်ဘၣ်, တမ့ၢ်လၢ ယထွံၣ်ထီၣ်တမ့ၢ်ဘၣ်မ့ၢ်နီၤ, အဝဲလံာ်ပရၢဖိတဘ့ၣ်ဟဲဝဲဒၣ်လၢ KTLA လီၢ်ခၢၣ်သး ပဒိၣ် လၢမ့ၢ်ဝဲဒၣ် ပဖုသူလ့ၤ အဝဲဆှၢန့ၢ်ယၤလံာ်ပရၢဖိတဘ့ၣ် မ့ၢ်ယဖးဖျါထီၣ်မ့ၢ်နီၤ, အဃိန့ၣ်လီၤလီၤဆီဆီလၢ ပှၤလၢဖီၣ်တၢ်စုကဝဲၤလၢစံးလီၤသးလၢမ့ၢ်ဒၣ် KTLA သ့ၣ်တဖၣ်အဂီၢ်ကိးဂၤဒဲးလီၤမ့ၢ်နီၤ, အဝဲသုကနၣ်အီၤဒီးသုရှဲသ့လီၤ, လံာ်ပရၢဖိတဘ့ၣ်ဒီး ခဲကယကဖိးလီၤန့ၢ်သု အဃိန့ၣ် ယကဘၣ်ဖးဖျါထီၣ်အဝဲသ့ၣ်တဲယၤဒ်န့ၣ်မ့ၢ် ဒ်သိးလၢ သုးမုၢ်ဒိၣ်တဖုတဖုဒီးကအိၣ်ဒီး တၢ်လူၤမၤပိာ်ထွဲဝဲဒၣ်လံာ်ပရၢဖိတဘ့ၣ်မ့ၢ်နီၤ, ဘၣ်မနုၤအဃိလဲၣ် ညီနုၢ်လၢတၢ်ကစီၣ်ဒီးယတဲလီၤအဃိန့ၣ်ဒီး ပှၤအါဂၤတကနၣ်အိၣ်, ဒီး KTLA သုးမုၢ်ဒိၣ်တနီၤနာ်က့န့ၣ် ကကနၢ်ဟူဒၣ်ဝဲမ့ၢ်နီၤ, အဃိန့ၣ် ယကဖးပၠးသုလံာ်ပရၢဖိတဘ့ၣ် OK နီၤ, ဒီပုၢ်ဒီဝဲၢ်သ့ၣ်တဖၣ်လၢထံဖိကီၢ်ဖိကမျၢၢ်ဟဲကနၣ်သ့ၣ်တဖၣ်ဒီးသုပဲာ်ထံနီၤဖးတကိးဆၢသ့လီၤနီၤ, ခီပညီမ့ၢ်ဒၣ်ဆၢကတီၢ်ခဲအံၤန့ၣ် ကၢ်သုသ့ၣ်ညါအသိးလီၤနီၤ, တၢ်ဘံဘူကၠီၤဃာ် တၢ်အိၣ်သးခဲခဲန့ၣ် သုသ့ၣ်ညါတၢ်လီၤနီၤ, ဘၣ်ဃးလၢ ပှၤလၢမၤသကိးလၢ တၢ်လုၢ်တၢ်လီနီၤ, တၢ်သးကျိၤသးစ့, တၢ်ကိးကူဆါပှၤကညီ ကၢ်သုသ့ၣ်ညါအသိးမ့ၢ်ဧါနီၤ, ဖဲန့ၣ် ဘံဘူကၠီၤဃာ်ကယၢ်ပာ်လီၤခဲနီၤ တၢ်သုနၢ်ဟူအသိးလီၤ, ယိၤတၢ်ကစီၣ်ဒီးဟးထီၣ် ကီၤလၤဝါတၢ်ကစီၣ်ဟးထီၣ် ပယီၤတၢ်ကစီၣ်ဒီးဟးထီၣ်လီၤနီၤ, ပှၤကညီတၢ်ကစီၣ်ဒီးဟးထီၣ်ကွ့ၢ်ကွ့ၢ်လီၤမ့ၢ်ဧါနီၤ, အဃိန့ၣ်ဒီး လီၤလီၤဆီဆီလၢ ပှၤဖီၣ်တၢ်စုကဝဲၤလၢမ့ၢ်ဝဲဒၣ် KTLA သုးမုၢ်ဒိၣ်တဖုနာ်က့န့ၣ် ကဘၣ်ပလီၢ်သးမ့ၢ်နီၤ, သုတကျဲကျီ မၤဘံဘူသးလၢပှၤကျါတဂ့ၤ, ယအဲၣ်ဒိးတဲခဲခဲန့ၣ် အိၣ်ကစီၤသးဃဲၤ အိၣ်ကနၣ်ထံတၢ်ဘၣ်စၢၤ, မ့ၢ်နုၤခဲခဲန့ၣ် လံာ်ပရၢဖိတဘ့ၣ်အဖီခိၣ်န့ၣ် ပကြၢးဟ့ၣ်ဒီးဒုးသ့ၣ်ညါဒီးဟ့ၣ်ကူၣ်ဟ့ၣ်ဖးဒီး ဒုးပလီၢ်ဆိလိာ်သးမ့ၢ်နီၤ, လၢမ့ၢ်ဒၣ်ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်အံၤနီၤ, ယကဖးပၠးသု ကနၣ်မ့ၢ်ထံဒီးနီၤ, ခဲကယကဖိးလီၤန့ၢ်သုလၢယ Facebook ခံဒီးသုကွၢ်ဖးဒၣ်ဖဲန့ၣ်, ယဖးဒီးဖျၢၣ်မ့ၢ်လီၤတဲာ်ဘၣ်ဖုးမ့ၢ်အိၣ်ဒီးသုက့ၤမၤပှဲၤထီၣ်က့ၤမ့ၢ်နီၤ. အဝဲ နီၣ်ဂံၢ်တၢန့ၣ် ကွဲး KTLA နီၤ, ကီၢ်သူလ့ၤ Army ကီၢ်သူလ့ၤသုးမုၢ်ဒိၣ်လီၢ်ခၢၣ်သး အိၣ်ဝဲလီၢ်ခိၣ်သ့ၣ်နီၤ, အဝဲဒၣ်တၢ်ဘှီဘၣ်မၤဂ့ၤထီၣ်က့ၤနီၤ, ခီပညီလံာ်ဘ့ၣ်အခိၣ်တီဒ်န့ၣ်မ့ၢ်နီၤ, လါ ထုးထီၣ်ဝဲဒၣ်လၢလါမ့ၤ 5 သီ 2023 တုၤဃီၤလၢခဲခဲအံၤ အဝဲဒၣ် အဝဲ November နီၤ, အဝဲဒၣ်ခီပညီ 11 သီ 2025 ဆၢတလါဘၣ် October နီၤ, တုၤလၢအဝဲဒၣ်မဟါကတလါဒီးတလါညါ 2025 မ့ၢ်နီၤ, အတီၢ်ပူၤအံၤနီၤ, ခီပညီန့ၣ် KTLA ကီၢ်သူလ့ၤသုးမုၢ်ဒိၣ်ခိၣ်နၢ်သိၣ်ဒူခဲလၢာ်နီၤ, တၢ်သိၣ်တၢ်သီလၢသုးမုၢ်ဒိၣ်ခဲလၢာ် ကဘၣ်ဒိကနၣ်အိၣ်မူ လူၤပိာ်မၤထွဲအဂီၢ်, နကနၣ်မ့ၢ်ထံကီၢ်ဖုဒဲးနီၤ, ဘၣ်ဃးလၢ KTLA သ့ၣ်တဖၣ်န့ၣ် သုးမုၢ်ဒိၣ်တဖုလၢ်လၢ်လၢတအိၣ်ဒီးတၢ်ကရၢကရိနီၤ, တၢ်တီခိၣ်ရိၣ်မဲ ဒီးဆီလီၤပာ်လီၤ တၢ်သိၣ်တၢ်သီနီၤ, တၢ်ဘျၢသဲစး, တၢ်ဒိၣ်စိ rule of law နီၤ လၢကီၢ်လၤဝါန့ၣ် လၢတၢ်ဒိကနၣ်အိၣ်မူမၤထွဲတအိၣ် မ့ၢ်ပှၤအၢပှၤသီနီၤ, ပှၤပူထီၣ်လီထီၣ်တၢ်, တၢ်ဟုၣ်တၢ်ဘျၣ်နီၤ, တမျိးတမျာ်န့ၣ်လီၤ. သုးမုၢ်ဒိၣ်အဂံၢ်အဘါမ့ၢ်ကမျၢၢ်ဒီးထံဖိကီၢ်ဖိန့ၣ်လီၤ. ဒ်န့ၣ်အသိး ကမျၢၢ်ဒီးထံဖိကီၢ်ဖိ အတၢ်မုၢ်လၢ်တခီမ့ၢ်ဝဲ သုးမုၢ်ဒိၣ်တဖၣ်န့ၣ်လီၤ. သုးမုၢ်ဒိၣ်တဖုလၢ အထံဖိကီၢ်ဖိမုၢ်လၢ်တၢ်လၢအီၤတသ့ဒီး မၤဆူၣ်မၤစိး မၤအၢမၤသီ မၤနၢၤမၤဖှီၣ် မၤပျံၤမၤဖုး မၤတရီတပါ မၤသံမၤဝီက့ၤ အကမျၢၢ်ထံဖိကီၢ်ဖိန့ၣ် လ့ၤတက့ၤ မၤနၢၤတၢ်တသ့ဘၣ်န့ၣ်လီၤ. န့ၣ် မ့ၢ်ဒၣ် ကီၢ်သူလ့ၤပဒိၣ်လံာ်အခိၣ်တီနီၤ အတၢ်နဲၣ်လီၤ ဒီးပဘၣ်သ့ၣ်ညါဝဲ နီၣ်ဂံၢ် လၢဖီလာ်တကဘၣ်ဒီးနီၤ KTLA သုးမုၢ်ဒိၣ်ခဲလၢာ် ကဘၣ်ပာ်ကဲပာ်လုၢ်ပာ်ပှ့ၤ အခိၣ်အနၢ်အတၢ်ကရၢကရိအတၢ်ဒုးစုနဲၣ်ကျဲနီၤ ကဲပကလီၤတၢ်သိၣ်တၢ်သီနီၤ အဝဲန့ၣ်လၢဖီလာ်တဆီနီၤ တၢ်သိၣ်တၢ်သီလၢသုးမုၢ်ဒိၣ်ခဲလၢာ် ကဘၣ်ဒိကနၣ်အိၣ်မူမၤထွဲအဂီၢ် ကစးထီၣ်ဟဲလီၤခဲလီၤနီၤ အဝဲန့ၣ် နီၣ်ဂံၢ် 1 KTLA ခိၣ်နၢ်သိၣ်ဒူတဂၤလၢ်လၢ် ကဘၣ်အိၣ်ဒီးခိၣ်နၢ် ဘၣ်မူဘၣ်ဒါအတၢ်တီခိၣ်ရိၣ်မဲ လီၢ်ခၢၣ်သး သုးဝဲၤလီၢ်ခိၣ်သ့ၣ် တၢ်ကရၢကရိအတၢ်ဟ့ၣ်ကူၣ်ဟ့ၣ်ဖး တၢ်ထုးစုနဲၣ်ကျဲ ဒိကနၣ်တၢ်ကလုၢ်သမံဃီ one command န့ၣ်လီၤ. အဝဲန့ၣ် နီၣ်ဂံၢ် 1 နီၤ သုးမုၢ်ဒိၣ် လၢ ကီၢ်သူလ့ၤသုးမုၢ်ဒိၣ်တပၤကဘၣ်လူၤပိာ်ထွဲနီၤ. နီၣ်ဂံၢ် 2 KTLA ခိၣ်နၢ်သိၣ်ဒူတဂၤလၢ်လၢ် ဘၣ်ဃးတၢ်မၤထီဒါကမျၢၢ်ထံဖိကီၢ်ဖိ ခီဖျိ တၢ်စံးတၢ်ကတိၤ တၢ်ဖံးတၢ်မၤ တၢ်ဂုာ်ဆူၣ်ဖျိဆူၣ် တၢ်ဖိတၢ်လံၤနီၤ ခီပညီပှၤဂုာ်ဆူၣ်ဖျိဆူၣ်တၢ်ဖိတၢ်လံၤ မၤပျံၤမၤဖုးမၤဆူၣ်မၤဆါ မၤတရီတပါလံၤတက့ၢ် န့ၣ်လီၤ. ခီပညီလံၤတက့ၢ်တဘၣ်မၤဘၣ်မး တၢ်သ့ၣ်တဖၣ်နီၤ. နီၣ်ဂံၢ် 3 KTLA ခိၣ်နၢ်သိၣ်ဒူတဂၤလၢ်လၢ် တၢ်အိၣ်မူလီၤရၢလီၤစၢၤ အီမူၤအီဘှီး သူၣ်ဂဲၤဖးခူ ခးကျိခးဝၣ် မ့ၢ်တၢ်မၤဘၣ်ဒိခိၣ်နၢ် အတၢ်ကရၢကရိအသုးသ့ၣ်လၤကပီၤ ဒီးမ့ၢ်တၢ်မၤစံၣ်လီၤစှၤလီၤ ကမျၢၢ်တၢ်ဆီၣ်ထွဲမၤစၢၤအသးသဟီၣ်န့ၣ်လီၤ. လံၤတက့ၢ် တဘၣ်မၤဘၣ်. ကီးယူဘိဃီကဲ sorry. နီၣ်ဂံၢ် 4 နီၤ KTLA ခိၣ်နၢ်သိၣ်ဒူတဂၤလၢ်လၢ် တၢ်တူၢ်ဘၣ်ခီၣ်ဘၣ် မ့ၢ်အိၣ်တမံၤမံၤ တုၤဒၣ်လဲာ်အသးတမုာ်လၢအတၢ်အိၣ်မူအပူၤဒီး ကမၤနီၣ်မၤဃါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး ဒီးပာ်ဖျါထီၣ်လၢခိၣ်နၢ်ဘၣ်မူဘၣ်ဒါ လၢတၢ်ဖီခိၣ်န့ၣ်လီၤ. လ့ၤတက့ၢ် တဘၣ်ပာ်ဖျါထီၣ် လၢတၢ်ကစီၣ်ကလံၤကျါဘၣ်. တၢ်တခါန့ၣ် အရ့ဒိၣ်အံၤနီၤ, သုမ့ၢ်သုးမုၢ်ဒိၣ်တဂၤဂၤ သုတူၢ်ဘၣ်တၢ်မံတမုာ်ဘၣ်န့ၣ် မၤနီၣ်မၤဃါအီၤနီၤ, ဘျီဒ်န့ၣ် တီၣ်ဖျါလၢထးခီလၢ ခိၣ်နၢ်လၢပှၤဘၣ်မူဘၣ်ဒါလီၢ်ခၢၣ်သးသ့ၣ်တဖၣ်နီၤ, တဘၣ်လိၣ်ပာ်လီၤလၢ social media ဖီခိၣ်ဘၣ်မးနီၤ, အဲၣ်ဒိးတဲနီၤ တၢ်ခါန့ၣ် အရ့ဒိၣ်အံၤလီၤ. ယဲၢ်ထံၣ်တထံၣ်နီၤ, KTLA ခိၣ်နၢ် သိၣ်ဒူတဂၤလၢ်လၢ် ပှၤတဂၤ ပှၤတဒူၣ် တၢ်ကရၢကရိတဖုဘၣ်တဖု တဘၣ်ဃးဒီးပှၤ လၢတဘၣ်ဃးဒီးပှၤ မ့ၢ်ဟဲတၢၣ်ပီၣ်တၢၣ်ပီနီၤ, ဟ့ၣ်ကူၣ်ဟ့ၣ်ဖး KTLA ခိၣ်နၢ်သိၣ်ဒူလၢတၢ်ဖီလာ်တဖၣ် လၢကဟံးလိာ်စုမၤသကိးတၢ်ဒီးအီၤအဂီၢ် ထဲဒၣ်ခိၣ်နၢ်သိၣ်ဒူလၢတၢ်ဖီလာ်တဖၣ် တသ့လံတက့ၢ်န့ၣ်လီၤ. ကဘၣ်ဒုးသ့ၣ်ညါခိၣ်နၢ်ဘၣ်မူဘၣ်ဒါလၢတၢ်ဖီခိၣ်တဖၣ်န့ၣ်လီၤ. အဝဲတၢ်ရ့ဒိၣ်နီၤ. အခီပညီန့ၣ် သုမ့ၢ်သုးမုၢ်ဒိၣ်တဖုလၢတၢ်ဖီလာ် ပှၤကဟဲစံယိၣ်သု ပှၤကဟဲတဲသု ပှၤကဟဲတဲသကိးတၢ်သုလၢကမၤသကိးဒ်လဲၣ်ဒ်လဲၣ် သုဆၢတဲာ်သုနီၢ်ကစၢ်တသ့ဘၣ်နီၤ. ခိၣ်နၢ်လီၢ်ခၢၣ်သးအိၣ် သုကဘၣ်ဆဲးကျိး ဒုးသ့ၣ်ညါခိၣ်နၢ်တၢ်ဖီခိၣ် ကသ့ၣ်ညါထွဲအဂီၢ်ဒီး ကတူၢ်လိာ်သ့တသ့နီၤ. အဝဲန့ၣ်သုကဘၣ်မၤဒ်တၢ်သိၣ်တၢ်သီအိၣ်အသိးမးနီၤ. သုဆၢတဲာ်အၢပှၤတဂၤ ကဟဲအဲၣ်ဒိးဟဲမၤသကိးတပှၤလီၤဒီး ပကတူၢ်လိာ်လီၤနီၤ. သုမၤဖဲသုသး ခဲကဲတၢ်ကမူၤကမၣ်လီၤဒ်န့ၣ် ခိၣ်နၢ်တၢ်ဖီခိၣ်ကဘၣ်ဘၣ်ဆဲးဘျီဒ်န့ၣ် တကးဒံးဘၣ်န့ၣ် ကဘၣ်ဟးဂီၤက့ၤဝဲဒၣ် တၢ်ကရၢကရိဒီဖုပသ့မးနီၤ. ယကအီၣ်ကီၢ်ထံကွံာ်အိၣ်ကၠီ အိၣ်ခီဆိဝဲ တဲတၢ်ကီၢ်ယူဘိဃီဒ်ဒီး OK နီၤ ဝဲန့ၣ်နီၣ်ဂံၢ် 5 နီၤ ပကလဲၤနီၣ် 6 KTLA ခိၣ်နၢ်သိၣ်ဒူတဂၤလၢ်လၢ် မ့ၢ်တလူၤပိာ်မၤထွဲတၢ်သိၣ်တၢ်သီဒီး မၤကမၣ်တၢ်တဂၤလၢ်လၢ် တၢ်ကဘၣ်ဃိထံဃုသ့ၣ်ညါ တၢ်မ့ၢ်တၢ်တီအီၤလီၤတံၢ်လီၤဆဲးဝံၤ တၢ်ကဟ့ၣ်ပလီၢ်တဲနၢ်ပၢၢ်အီၤတဘျီခံဘျီ မ့ၢ်တဒိကနၣ်မၤထွဲ တၢ်ကဘၣ်ဆၢတဲာ်အီၤ တၢ်ကမၣ်ဒ်တၢ်သိၣ်တၢ်သီသဲစးတၢ်ဘျၢအိၣ်အသိးန့ၣ်လီၤ. အဝဲန့ၣ်ဒုးသုနၢ်ပၢၢ်ရှဲလဲၣ်နီၤ, ပှၤကညီကျိာ်ဒီး ဘၣ်က့ၤတဲခံဘျီသၢဘျီခီပညီလၢၤဘၣ်နီၤ. ကဲ, နီၣ်ဂံၢ် 7, KTLA ခိၣ်နၢ်သိၣ်ဒူတဂၤလၢ်လၢ် ဘၣ်ဃးကျိၣ်စ့ဂ့ၢ်ဝီကမံးတံာ် ကဘၣ်အိၣ်လီၤတံၢ်လီၤဆဲး, တၢ်ဆီၣ်ထွဲမၤစၢၤလၢအဘၣ်ဃးဒီး သုးမုၢ်ဒိၣ်ဒီးတၢ်ကရၢကရိတဖၣ် စံဟဲနုာ်ဟးထီၣ်စ့စရီတၢ်ဂ့ၢ်တၢ်ကျိၤတဖၣ် လီၤတံၢ်လီၤဆဲးန့ၣ်လီၤ. ဖဲတၢ်ဂ့ၢ်တၢ်ကျိၤ တၢ်သံကွၢ်ဒီးတၢ်သမံသမိး မ့ၢ်အိၣ်ထီၣ်တဘျီလၢ်လၢ် ပာ်ဖျါကသ့အဂီၢ်န့ၣ်လီၤ. တမ့ၢ်ပှၤတဂၤတၢ်မၤဘၣ်နီၤ. အဝဲန့ၣ်ဘၣ်ဃးလၢကျိၣ်စ့တဖၣ်နီၤ. နီၣ်ဂံၢ် 8, တၢ်ခါန့ၣ်အရ့ဒိၣ်, နီၣ်ဂံၢ် 8 ဟဲဂီၤကၠီၣ် ကွဲးလံာ်မဲာ်ဖျၢၣ်ဂီၤကၠီၣ်လီၤ နီၣ်ဂံၢ် 8 ဖျၢၣ်. ကဲ မ့မ့ၢ်နီၣ်ဂံၢ် 8 န့ၣ်ဒီး KTLA ခိၣ်နၢ်သိၣ်ဒူတဂၤလၢ်လၢ် ပှၤတဂၤပှၤတဖု တၢ်ကရၢကရိတဖုလၢ်လၢ် လၢအဟဲဟ့ၣ်လီၤ KTLA သုးမုၢ်ဒိၣ်တၢ်ပနီၣ်လၢ ကစၢၢ်ထီၣ်လၢစုလိၤ လၢကိးဘိလိၤ ကွဲးလီၤဃုာ်လံမ့ၢ်ဖျၢၣ် မ့ၢ်တဒုးသ့ၣ်ညါ ကီၢ်သူလ့ၤလီၢ်ခၢၣ်သး သုးဝဲၤလီၢ်ခိၣ်သ့ၣ် ခိၣ်နၢ်ဘၣ်မူဘၣ်ဒါလ့ၤတက့ၢ် တၢ်တဟ့ၣ်ခွဲးဘၣ်. ခီပညီန့ၣ် ပှၤတဂၤပှၤတဖုဂ့ၤ မ့ၢ်ဟဲမၤသကိးနၤ မ့ၢ်ဟဲစံယိနၤ ကဲထီၣ်လၢပပဲတစ့း သူလၢပခိၣ်ဖၢၣ် သူလၢပတၢ်ပနီၣ် အဝဲန့ၣ်ဒ်န့ၣ် သုလ့ၤတက့ၢ် သုတဘၣ်လိၣ်သူဒီး မၤထွဲဒ်သိးပှၤတဖုဂ့ၤတဂၤအံၤ ဟဲစံယိနၤဒီး နမၤထွဲတသ့ဘၣ်. အဝဲန့ၣ် နကဘၣ်ဒုးသ့ၣ်ညါလီၢ်ခၢၣ်သး ပှၤဘၣ်မူဘၣ်ဒါ မ့ၢ်ဆီၣ်ထွဲနၤ ကြၢးမၤမးမး မ့ၢ်တဆီၣ်ထွဲနၤ မ့ၢ်ဟ့ၣ်နၤတၢ်ပျၢၤန့ၣ် သုဟးသူဝဲပဲတစ့း တၢ်ပနီၣ်လၢပှၤကဟဲမၢသုထီထီၣ်န့ၣ်တသ့ဘၣ်နီၤ. အဝဲန့ၣ် မ့ၢ်တၢ်ရ့ဒိၣ် နီၣ်ဂံၢ် 9 KTLA ခိၣ်နၢ်သိၣ်ဒူတဂၤလၢ်လၢ် ဒ်သိး ကရၢကလဲၤထီၣ်လဲၤထီ ကဒိၣ်ထီၣ်ထီထီၣ် ဝဲအိၣ်ဘံၣ်အိၣ်ဘၢ အိၣ်ဂၢၢ်အိၣ်ကျၢၤ မၤနၢၤတၢ်ကသ့အဂီၢ်န့ၣ် မ့ၢ်ဒၣ်ခိၣ်နၢ်သိၣ်ဒူကိးဂၤဒဲးအမူဒါန့ၣ်လီၤ. တၢ်ခါန့ၣ်ဒုးမ့ၢ်ဒၣ်အတၢ်ရ့ဒိၣ်စ့ၢ်ကီး. နီၣ်ဂံၢ် 10 KTLA ခိၣ်နၢ်သိၣ်ဒူတဂၤလၢ်လၢ် တဘၣ်မၤတံာ်တာ်အသးဒီးတၢ်ကစီၣ် တဂိာ်တသီၣ် ခဲသူခဲဂီၤတဖၣ်လ့ၤတက့ၢ်န့ၣ်လီၤ. နီၣ်ဂံၢ် 11 KTLA ခိၣ်နၢ်သိၣ်ဒူတဂၤလၢ်လၢ် ဘၣ်ဃးဒီးတၢ်သမံသမိး interview သးသ့ မ့ၢ်ထဲခိၣ်နၢ်ပှၤဘၣ်မူဘၣ်ဒါတဖၣ်န့ၣ်လီၤ. ခီပညီန့ၣ် သု interview သးလၢ သုဘၣ်မူဘၣ်ဒါ သုမ့တမ့ၢ်ခိၣ်နၢ်ဘၣ်ဒီး ပှၤဟဲစးသုဒီးသုတဲလီၤလၢ social media ဖီခိၣ် အဝဲန့ၣ် တၢ်ခွဲးတၢ်ယာ်တအိၣ်ဘၣ်မးနီၤ. မ့ၢ်လၢမ့ၢ်ဘၣ်မူဘၣ်ဒါလၢမူဒါအိၣ်သ့ၣ်တဖၣ်လီၤနီၤ. အဝဲန့ၣ်သုဒိး interview သးသ့. ခီပညီန့ၣ် တၢ်ကစီၣ်တဖျၢၣ်တဖျၢၣ်ကဟဲသံကွၢ်နၤ, နမ့ၢ်တဘၣ်ဃး နမ့ၢ်မူဒါမ့ၢ်တအိၣ်လၢ နကဒိး interview သးန့ၣ် ဟးတဲနၤကၠိတၢ်တဂ့ၤနီၤ. အဝဲန့ၣ် တၢ်တဟ့ၣ်တၢ်ပျဲၤဘၣ်တခါန့ၣ် အရ့ဒိၣ်မးနီၤ. 12 KTLA ခိၣ်နၢ်သိၣ်ဒူတဂၤလၢ်လၢ် ကဘၣ်ယူးယီၣ်ပာ်ကဲ ပာ်လုၢ်ပာ်ပှ့ၤ တၢ်စူၢ်တၢ်နာ် အတၢ်ဘူၣ်တၢ်ဘါ အခိၣ်နၢ်အသရၣ်သမါ အတၢ်သိၣ်တၢ်သီ အတၢ်ဂ့ၤတၢ်ဝါဒီး ဟံးဃာ် ယွၤအလုၢ်အလၢ်သကဲးပဝးဒီး ကဲဒိကဲတဲာ်လၢအဂ့ၤန့ၣ်လီၤ. အဝဲန့ၣ်လၢတၢ်တဂၤတၢ်စူၢ်တၢ်နာ်မးနီၤ. အခီပညီန့ၣ် ကဘၣ်ပာ်ကဲလီၤသး ဟးတဲတရီတပါလိာ်သး တၢ်ဘူၣ်တၢ်ဘါန့ၣ် တၢ်တဂ့ၤတၢ်တဂ့ၤတဂ့ၤ ကန့ၣ်တဂ့ၤမးနီၤ. အခီပညီန့ၣ် နီၣ်ဂံၢ် 13 KTLA ခိၣ်နၢ်သိၣ်ဒူတဂၤလၢ်လၢ် ဘၣ်အိၣ်ဒီးတၢ်ပၢၢ်ဆၢ အတၢ်တူၢ်ဘၣ်ခီၣ်ပာ်သးလၢလၢပှဲၤပှဲၤ ဒ်မၤထူရၤတဖၣ်လၢဟ့ၣ်လီၤတ့ၢ်လံအသးဒီး ပာ်လီၤတဲာ်တ့ၢ်တၢ်ပၢၢ်ဆၢတၢ်ဖံးတၢ်မၤအကျဲသနူအသိး, ဒီးမၤလၢမၤပှဲၤအမူဒါလၢအလီၤဘၣ်အီၤ ကိးဒံနီၢ်ဂၤဒဲးန့ၣ်လီၤ. နီၣ်ဂံၢ်တအိၣ်လၢၤဘၣ်နီၤ ကတၢၢ်လံ တိၢ်နီၣ်နီၤ. KTLA ခိၣ်နၢ်သိၣ်ဒူတဂၤလၢ်လၢ်လၢတၢ်ဒိကနၣ်အိၣ်မူ လူၤမၤပိာ်ထွဲတၢ်သိၣ်တၢ်သီဒီး လုၢ်သ့ၣ်ခါပတာ်တဂၤလၢ်လၢ် ကဘၣ်တၢ်ဟံးန့ၢ်အီၤဂ့ၢ်ဝီတုၤလီၤတီၤလီၤလၢ တအိၣ်ဒီးတၢ်ကွၢ်မဲာ်ဘၣ်န့ၣ်လီၤ. ခဲန့ၣ်ပှၤဆဲးလီၤမံၤန့ၣ် နီၣ်ဂံၢ်တၢတဂၤန့ၣ် စီၤနဒါဘိးမၠး သုးရိၣ်မဲခိၣ်ကျၢၢ်နီၤ သုးဝဲၤလီၢ်ခိၣ်သ့ၣ် ကီၢ်သူလ့ၤ ခံဂၤတဂၤန့ၣ် စီၤဒ့ဘ့းလီဒူ ပၢဆှၢဝဲဒီး ပၢဆှၢဝဲဒီးခိၣ်ကျၢၢ်နီၤ သုးဝဲၤလီၢ်ခိၣ်သ့ၣ်ကီၢ်သူလ့ၤ သၢဂၤတဂၤန့ၣ် စီၤဖိသူလ့ၤ ကိတိာ်ခိၣ်ကျၢၢ်ကီၢ်သူလ့ၤပဒိၣ်လီၢ်ခၢၣ်သး အဝဲန့ၣ်ရှဲလီၤ. အဝဲန့ၣ်ခဲခဲန့ၣ် တၢ်သိၣ်တၢ်သီသ့ၣ်တဖၣ်ဒီး ယဖးထီၣ်အထံၣ်အါမးနီၤ အိၣ် 13, 14 ထံၣ်ညါ အဃိန့ၣ် ကြၢးလၢသုးမုၢ်ဒိၣ်သ့ၣ်တဖၣ်ဒီးသုကနၣ်လီၤတံၢ်က့ၤအီၤ ယကဖိးလီၤခဲကလၢ Facebook ခံစ့ၢ်ကီးလီၤ. အခဲအံၤန့ၣ် ပထံၣ်ဘၣ်လံ ဝဲပတဲရှဲရှဲလီၤ ပတတဲဘံၣ်တဲဘၢတၢ်ဘၣ် ခဲခဲန့ၣ် ဒ်သိးလၢအပူၤကွံာ်မဟါကစးကီးသီန့ၣ် သုကထံၣ်ဘၣ်လၢမီဒီးတၢ်ဒုးလၢသုးက့လွံၢ်န့ၣ် KTLA ထံဆဲးမဲာ်ယွၤန့ၣ် အလဲၤခးကဲတၢ် ယွၤကျဲကျီဒီးအဝဲဒၣ် KNLA ဒီး PDF ဒီးအဝဲ BPL ပယီၤသုးလၢဖုဘီဒုးအိၣ်ထီၣ်အဝဲတဖုန့ၣ်နာ်က့န့ၣ် လဲၤခးသကိးတၢ်လီၤ. ဘၣ်ဆၣ်နာ်က့န့ၣ် အဘဲဒစ့ KTLA န့ၣ် ပာ်ဖျါတဘူၣ်ဘၣ်, ပှၤတအဲၣ်ပာ်ဖျါဘၣ်, ဘၣ်ကးဘၢတၢ်ကံးညာ်ဘီ, ခိၣ်ဖၢၣ်ဘီ, တဘ့ၣ်ဘၣ်ပဲဘၢပဲဒစ့, အခီတၢ်ဝဲန့ၣ်တမ့ၢ်လၢ အဘၣ်ဘၣ် တဲလိၤလိၤအတကြၢးဘၣ်. ဘဲဒစ့အိၣ်ကစၢ်ဖံဘၣ်ခိၣ်လိၤဒီး ပှၤမၢလဲၤခးစၢၤဒၣ် ဟဲခးစၢၤဒၣ်မၤသကိးဒီးထီယါမ့ၢ်ဧါ, ထီမ့ၢ်တဘူၣ်ဘၣ် ထီပှၤမ့ၢ်တအဲၣ်ဘၣ် လိၣ်ပျံၤတၢ်ဘၣ် လိၣ်လဲၤဝဲလဲၣ်မ့ၢ်ဧါ, အိၣ်လၢကစၢ်ကျိၤကျါယါမ့ၢ်ဧါ, ပ KTLA ဘဲဒစ့ဒီးမ့ၢ်ဧါ ပလဲၤခးစၢၤဒၣ်ပထီဖျါမးတဘူၣ်လီၤဒီး နလဲၤခးဒၣ်အခီပညီမတၤလဲၣ်, ခီပညီနလဲၤမၤစၢၤပှၤညီခီလီၤ မ့ၢ်သံမ့ၢ်ဘၣ်ဒိမတၤလီၤ ဘျိမတၤလဲၣ်, နကတဲသးနကဲမၤထူရၤလၢကျဲဖဲလီၤတဘိလီၤ, နတၢ်ကရၢကရိအိၣ်ဒီး နပာ်ဖျါပဲဒစ့မးတဘူၣ်လီၤ မၤယါလီၤ, ပဲဒစ့ဒီး ကီၢ်သူလ့ၤပဲဒစ့ဒီး နလဲၤကးဘၢ နဘၣ်ဘူၣ်ဘၣ်ဟးမၤဘၢယါလီၤဒီး နကုၢ်လီၤသးလီၤ, နလဲၤခးလၢပဲဒစ့တအိၣ်န့ၣ် အကိညါဒၣ်ဟီဒံး, ပဲဒစ့အိၣ်နဘၣ်ဟးကးဘၢတၢ်ကံးညာ်ဘီတဘ့ၣ်လီၤ, နသုဆိကမိၣ်ဝဲဒၣ်အလီၤနံၤဒီးဟဲလဲၣ်, အတဘၣ်တၢ်သိၣ်တၢ်သီလၢၤဘၣ်တခါန့ၣ် မ့ၢ်တဲလိၤလိၤမး တခါန့ၣ် သုကဘၣ်မၤဂ့ၤထီၣ်က့ၤခါဆူညါ, နီၣ်ဂံၢ်တၢဒုထံၣ်န့ၣ် အနီၢ်ကီၢ်န့ၣ် တချုးလၢသုလဲၤကဒုးတၢ်ခးတၢ်လၢပှၤကျါဘၣ်န့ၣ် သုကဘၣ်ဆဲးကျိးလီၤခၢၣ်သး ပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ် ခိၣ်နၢ်သ့ၣ်တဖၣ်နီၤ ခဲခဲဒုး တၢ်ဟူးတၢ်ဂဲၤကအိၣ်ထီၣ်လီၤနီၤ ပကလဲၤ ပှၤလိၣ်ဘၣ်ပတၢ်မၤစၢၤ လၢပကဘၣ်လဲၤခးစၢၤတၢ်ဒုးစၢၤတၢ်လၢ KNLA ကျါ လၢ PDF ဖိသ့ၣ်ကျါ ဘၣ်မၤသကိးလီၤ. ခီပညီန့ၣ် ပကလဲၤသ့ဧါ ဒီး သုဟ့ၣ်ကူၣ်ဟ့ၣ်ဖးဝဲ ပကဲ ဝဲဒၣ် တၢ်ကရၢကရိတဖုဃီအဃိန့ၣ်ဒီး ပအိၣ်လၢသုတၢ်နဲၣ်လီၤဖီလာ်အဃိန့ၣ်ဒီး ပကဘၣ် သံကွၢ်ဆိသုမး မ့ၢ်သုထံၣ်ဒ်လဲၣ်သုတူၢ်လိာ်သ့ဧါဒီး ခိၣ်နၢ်လၢတၢ်ဖိကဆၢတဲာ်န့ၢ်သု ကြၢးမ့ၢ်လဲၤလဲၤကြၢးမၤသကိးတၢ်ဒုးသ့မးနီၤ ခီပညီ ခိၣ်နၢ်ဒုးကတဲသုတမံၤမံၤမးနီၤ မ့ၢ်ဘၣ်ဒီး မ့ၢ်ဘၣ်လဲၤဒီး မ့ၢ်ဘၣ်ထီပဲတစ့းတထီယၤနီၤ ရှဲရှဲလ့လ့ယၤနီၤ နကဲ KTLA တထီ KTLA ယၤနီၤ KTLA တထီ ဘၣ်ဖျါဒီးဘူၣ် ဘျီဒီးခိၣ်နၢ်ဒီးသ့ၣ်ညါထွဲ မတၤသ့ၣ်ညါထွဲ ကသ့ၣ်တဲန့ၣ် မ့ၢ်ဘၣ်ဒိဘၣ်ထံးမ့ၢ်အိၣ်ထီၣ်ဒုးဒီး ဆဲးကျိးလံ လၢလီၢ်ခၢၣ်သးလၢခိၣ်နၢ်ဘၣ်မူဘၣ်ဒါ ကဲပပှၤဘၣ်ဒိလံနီၤ ဘၣ်ကလဲၤကလဲၤဃ့ကသံၣ်ကသီပှ့ၤလံဒီး ပတၢ်ဆီၣ်ထွဲမၤစၢၤလံ ပှၤဘၣ်မၤစၢၤလံ အတဘၣ်မၤသုမၤတၢ်ဒ်နီၤမး နီၢ်ကီၢ်န့ၣ် ကြၢးတဲရှဲရှဲလ့လ့နီၤ ပာ်ဖျါယၤနီၤ ခိၣ်နၢ်ကတဲလီၤအဒိန့ၣ်နီၤ တၢ်မၤသကိးဖီခိၣ်ဒီး မ့ၢ်ကြၢးမၤဒီးမၤဟီနီၤ နာ်က့ပဲတစ့းတထီဟီ လဲၤ ပှၤမ့ၢ်အဲၣ်ဒီး ပှၤမ့ၢ်တအဲၣ်ဘၣ် နကလဲၤခးတၢ် ပပာ်ဖျါပဲတစ့း KNLA မ့ၢ်တအဲၣ်ဘၣ် KNU ခိၣ်နၢ်သ့ၣ်တဖၣ်မ့ၢ်တအဲၣ်ဘၣ် ဒီးမ့ၢ်တအဲၣ်ဘၣ်ဒီး လိၣ်လဲၤဘၣ်ဧါမ့ၢ်ဧါ ပကဲ KTLA ဒီး သုလိၣ်ဘၣ်ပတၢ်မၤစၢၤမ့ၢ်ဧါ ခးသကိးတၢ်ဒီး သုမ့ၢ်တအဲၣ်ဘၣ်ဒီး ပတလဲၤဘၣ်ဝံၤလီၤ ပထီပဲတစ့း သုမ့ၢ်တအဲၣ်ဘၣ်ဒီး ပတလဲၤခးဘၣ် ခးသုန့ၣ် ဝံၤလီၤယၤ အိၣ်လၢကျိးလၢကျါယၤ ယအဲၣ်ဒိးတဲမ့ၢ်ဧါနီၤ ပဲတစ့းကစၢ်ဒီး KTLA ပဲတစ့းဒီး နခးစၢၤတၢ် နဘၣ်ကးဘၢလၢတၢ်က့ၤ လၢခိၣ်ဖးဘီတဘ့ၣ်လီၤ အခီပညီအိၣ်ဘၣ် တၢ်န့ၣ် ယတဲတမ့ၢ်တဲကြီဘၣ်နီၤ တၢ်ဂီၤတဘ့ၣ်န့ၣ်လၢယကပာ်ပှၤဒိဖျါတၢ်ဂီၤအိၣ်လီၤ. အဃိန့ၣ်လၢပှၤကညီတၢ်ကစီၣ်လၢ ကွဲးကလုာ်အ KIC Radio Karen တကိးဖျါသုဘၣ် လၢ KTLA ပၣ်ယ့ၣ်ဝဲဟဲခးစၢၤတၢ်ကျါန့ၣ် ပှၤတပၢၢ်န့ၢ်သုလၢစရီပူၤဘၣ်. မ့ၢ်တဲလိၤလိၤန့ၣ် ပှၤဟံၣ်အမၠးသိးလၢ ပှၤကီၢ်ခဲလၢာ်လီၤ. လၢပ KTLA တၢ်ကရၢကရိအဝဲမံၤတအိၣ်နီတမံၤဘၣ် သုလဲၤခးစၢၤတၢ် သုမၤနၢၤတၢ်နာ်က့န့ၣ် ပှၤဟ့ၣ်သုကျိပှဲၤခိၣ်လီၤ. တၢ်စုကဝဲၤ သုတန့ၢ်ဘၣ်နီတမံၤဘၣ်န့ၣ် ပှၤရၤလီၤကျဲမုၢ်ခိၣ်န့ၣ် ပှၤန့ၢ်ပယီၤတၢ်ဖိတၢ်လံၤဒီဒူၣ်ဒီး မ့ၢ်နီၢ်နီၢ်ခးသကိးတၢ်န့ၣ် ကိးဒူၣ်ဒီးကိးဖုဒီး နကဘၣ်ရှဲသကိး တၢ်စုကဝဲၤလၢနမၤန့ၢ်ဒုၣ်ဒါတၢ်န့ၣ် နကကြၢးန့ၢ်ဘၣ်ပှဲၤခိၣ်ပှဲၤခိၣ်ပှဲၤခိၣ် ဘၣ်ခွဲးလီၤသး တၢ်မၤသကိးတၢ်န့ၣ် ကဘၣ်အိၣ်ဒ်န့ၣ် နၢ်ဟူသု report နီတမံၤ သုန့ၢ်တၢ်မနုၤလဲၣ် မ့ၢ်ပှၤဟ့ၣ်သုတမံၤဘၣ် ပှၤဟ့ၣ်ဒီး ဆိကမိၣ်ပှၤတဟ့ၣ်သုနီတမံၤဘၣ်. အဃိန့ၣ် သုထံၣ်အဒိဝံၤလံဒီး လၢလီၢ်ခၢၣ်သးနာ်က့ဒ်န့ၣ် လၢပူၤကွံာ်နာ်က့နီၤ ခးသကိးတၢ်လဲၤသကိးတၢ် ပှၤတနီၤလီၤနီတမံၤန့ၣ်ဘၣ်နီၤ ပှၤထီၣ်ဝဲဒၣ်ထံကပျၢၤစခါန့ၣ်န့ၣ် KTLA တန့ၢ်ဘၣ်ကျိနီၢ်ခိၣ် ဆိကမိၣ်ကျိလၢမၤန့ၢ်တကျါန့ၣ် အဲၣ်မၠးထူက့ၤကၠီၤတဘျီကၠီ တဲလၢမုၢ်ဝါထီၣ်မးကကွၢ်ဟ့ၣ်ဝဲ လီၢ်ခံကတၢၢ်လီၤ ပှၤဃ့တန့ၢ်လၢ တမၤစၢၤနီၢ်ခိၣ်န့ၣ် KTLA တူၢ်ဆါသးလဲၤလိာ် သုဆိကမိၣ်ဝဲမးန့ၣ် ခးသကိးတၢ်လီၤန့ၣ် အဃိန့ၣ် သုထံၣ်ဘၣ်ဒိလံလၢသုအီသုလဲၤမၤယံၤ ပဲတစ့မးထီၣ် ပှၤတအဲၣ်အဖျါလံဒီး ယအဲၣ်ဒိးတဲမးနီၤ ပှၤခွဲးသုတၢ်ဒူၣ်တၢ်ဆၢထဲန့ၣ်လံ ကြၢးလၢသုသးဆးအံၤမး မၤသကိးတသ့အဒုး ပတဲတဲဘၣ်မၤတသ့ နာ်က့အဒုးဒီး တဂၤလၢအလီၢ်လီၢ်ဘၣ်ပာ်ကဲအသးအံၤမး ယအဲၣ်ဒိးတဲန့ၢ်ယၤနီၤ သု လဲၤခးတၢ်ဒီး ပဲတစ့မးပာ်ဖျါမ့ၢ်တဘူၣ်လၢအခီပညီန့ၣ် သု ကြၢးလၢသုနၢ်ပၢၢ်လံမး ပှၤပာ်ကဲသုဒ်လဲၣ်န့ၣ် တလိၣ်ပျံၤတၢ်ထဲန့ၣ်ဘၣ် အဲၣ်ဒိးတဲ KTLA န့ၣ် သုးက့လွံၢ်န့ၣ် KTLA အိၣ်ဒီဒူၣ်ညါဒီး သုဆံးထၢၣ်ကွၢ်ဂၢၢ်ဂၢၢ်ဒံး ကနၣ်သုးခိၣ်အဲၣ်ခွံကလုၢ်တဖျၢၣ်ဃီဒံး အဆၢအဘျီပမ့ၢ်တဲန့ၣ် သုကနၣ်တမုာ်ဘၣ်အိၣ်က့ၤ တရ့အိၣ်တရ့ခံရ့ဖဲန့ၣ် မၤသးလဲၤဖဲသးက့ၤဖဲသး ပမ့ၢ်တဲကနၣ်တမုာ်ဘၣ် သုးခိၣ်အဲၣ်ခွံမ့ၢ်တဲသုန့ၣ် သုတကနၣ်က့ၤဘၣ်. သုတဲလၢ သုးခိၣ်အဲၣ်ခွံန့ၣ် ပှၤမ့ၢ်မၤသကိးအါ တမၤသကိးအါ တပှၤညီဘၣ် မၤသကိး မၤသကိးဘူၣ်လဲၣ် တၢ်တကျးတၢ်အဝဲမၤန့ၢ်ပယီၤတၢ်မၤဒီး အဖီၣ်လိာ်သးဒုၣ်ဒါပယီၤလီၤဒီး ယအီၣ်န့ၢ်ပယီၤကျဲ ဆှၢဒုးအီၣ်ပယီၤဟုသး ပံၤကျဲသ့ၣ်တဖၣ် ဆီၣ်ထွဲပယီၤလီၤ ဆှၢခိၣ်သူၣ်ထီၣ်ပယီၤဒီဒူၣ်လံဒီး သုသ့ၣ်ညါဒီး သုတဲလၢသုးခိၣ်အဲၣ်ခွံန့ၣ် နာ်က့တမၤသကိးပှၤဂၤဘၣ်. သုမ့ၢ်အဲၣ်ဒိးလၢ သုမၤသကိးဒီး KNU ဟီဒုန့ၣ် သုမ့ၢ်အဲၣ်ဒိးလၢ လဲၤဃုာ်က့ၤဃုာ်ဒ်ဒ်န့ၣ်ဟီဒုဒီး လၢပူၤကွံာ်ဒီး တလိၣ်ထီၣ် KTLA ပဲတစ့ဘၣ်န့ၣ် ဘ့ၣ်လီၤက့ၤ အါလီၤ လၢလီၢ်ခၢၣ်သးခဲလၢာ်န့ၣ် တၢ်ဖိတၢ်လံၤကမျၢၢ်ဟ့ၣ်လီၤသုန့ၣ် ကျိဝါသ့ၣ်တဖၣ်န့ၣ် ယမၤပံၤမၤပူၤ သုတၢ်ခဲကဲထီၣ်သုးခိၣ်အဲၣ်စ့ဝါပှၤလၢညါလီၤ လဲၤလၢပှၤကျါလီၤ ဒီးခိၣ်ဖိဘီတက့တက့ စူၤလိာ်အီၤဒုဒီး KNU တက့က့ KTLA တက့ ယဲယဲအီၤ ဖျီလၢပှၤကျါ သုတၢ်ကကဲထီၣ်ယၤန့ၣ်လီၤ ပကွၢ်ကၠိပာ်စၢၤလံ နတမ့ၢ်လၢပတဲဟးဂီၤဘၣ်မ့ၢ်နီၤ ဖျါဘၣ်ပှၤကဒုကဒုကယီၢ်လၢသုတၢ်န့ၣ် အဃိန့ၣ်ဒီး နာ်က့အလီၢ်အိၣ်လၢလီၢ်ခၢၣ်သးခိၣ်နၢ်သ့ၣ်တဖၣ် သုဘၣ်အိၣ်ဖှိၣ် ကိးတၢ်အိၣ်ဖှိၣ်လီၤ သုတၢ်သုကဘၣ်သံကွၢ်လီၤတံၢ်ဂ့ၤ ပှၤတကျါ တၢ်ဖံးတၢ်မၤယါလဲၣ် တနၢ်ပၢၢ်လၢၤဘၣ် ပမ့ၢ်တဲသုကနၣ်တမုာ်ဘၣ် အခီပညီန့ၣ် တဘၣ်ဘၣ်မ့ၢ် တၢ်မၤဒ်န့ၣ်ဟီဒုအဃိန့ၣ် တၢ်သးပတဲလီၤ မ့ၢ်ဧါနီၤ ပထံၣ်ကၠိလံ လၢပူၤကွံာ်န့ၣ် သုတၢ်သုကျါန့ၣ် တၢ်မဲာ်ချံအိၣ်လံ ပှၤလဲၤနုာ်လီၤလၢသုကျါ ပှၤဖျဲးသု ပှၤတဲဟးဂီၤသုန့ၣ် အိၣ်လံပသ့ၣ်ညါ နာ်က့န့ၣ် သုမ့ၢ်ပာ်သးလၢသုဆၢထၢၣ် KTLA န့ၣ် ဆၢထၢၣ်အီၤမံဂၢၢ်ဟီ ကနၣ်သုးခိၣ်ခွံကလုၢ်န့ၣ် တကမၣ်နီတဘျီ ယအဲၣ်ဒိးတဲ သုမ့ၢ်စံးတၢ်ဃူဃူဖိးဖိးဒူဒူတဖုဃီန့ၣ် မတဂၤမး KNU သ့ၣ်ကဟဲမၤဘူးသုတဘူၣ်ဘၣ်, ကဟဲမၤကီမၤခဲ ကဟဲမၤဃံးသုဟဲတသ့ဘၣ် မ့ၢ်ဃူန့ၣ် သုတၢ်သုမ့ၢ်သုပျံၤပှၤညီဟီဧါ, မ့ၢ်ကလဲၣ်မးတယာ်တဘၣ် မ့ၢ်သုမ့ၢ်တမၤတကိးတၢ် မ့ၢ်သုအိၣ်မူတသ့ဧါ, သုမၤတဘၣ်ဘၣ်ဟီ တယာ်ဘၣ်တဘၣ်ဘၣ်. သုမၤဒ်န့ၣ်အဃိန့ၣ် ပှၤတပာ်ကဲသုဘၣ်န့ၣ်ဧါ. သုလဲၤခးထီၣ်ပှၤကျါန့ၣ် ပှၤတမၢ ပှၤမ့ၢ်မၢသုပာ်ကးဘၢပဲတစ့ သုဘၣ်ကးဘၢသုပဲတစ့ သုဆိကမိၣ်ဝဲဒ် လၢသုဂီၢ်န့ၣ် ကဲနၤလီၤမဲာ်ဆှးယဲ မ့ၢ်ဆိကမိၣ်ဝဲ ပှၤတပာ်လုၢ်ပာ်ပှ့ၤသုဘၣ်. ခီပညီသုဟ့ၣ်လီၤသးလဲၤလိၤ ဆဲးထူလဲၤလိၤ တူၢ်ဆါသးလဲၤလိၤ သုမံၤသုသၣ်တဖျါဘၣ်. ယပယီၤတၢ်ကစီၣ်ဟးထီၣ်မး ဖျါထီၣ် မ့မ့ၢ်လၢနကွဲးကလုၢ်မ့ၢ် KNU လၢ န Radio Karen KIC တတဲလီၤ တကိးထီၣ်သုမံၤဘၣ်န့ၣ် သုတူၢ်ဆါသုလဲၤဟ့ၣ်လီၤသုသးလဲၤလိၤ ဆဲးထူလဲၤလိၤလီၤ. အခီပညီတၢ်လၢပှၤမ့ၢ်တလိၣ်သုဘၣ် ပှၤမ့ၢ်တအဲၣ်ဘၣ်န့ၣ် တလိၣ်သုမၤဘၣ်. အိၣ်လၢကျိာ်ဃဲးဝံၤလီၤ ဆၢထၢၣ်ဂၢၢ်ဂၢၢ်န့ၣ်ဟီ တမံၤတမံၤန့ၣ် တၢ်သံဒီးသံကွၢ်မ့ၢ်အိၣ် တၢ်လၢအရ့မ့ၢ်ဒိၣ်န့ၣ် ဆဲးကျိးလၢခိၣ်လၢနၢ် လၢလီၢ်ခၢၣ်သးသံဒီးသံကွၢ် လီၢ်ခၢၣ်သးခိၣ်နၢ်ဒုး ဒ်သိးလၢအလီၢ်အိၣ်သိးဒီးမၤစၢၤသုလီၤ ဖဲအသ့သ့မ့ၢ်ဧါ ပတဲသုလံဒီး မုၢ်ကျိၤဝဲၤကွာ်ဒုးတအိၣ်ဘၣ်. KTLA ဒုးအိၣ်ထီၣ်သးဆၢထၢၣ်အံၤနီၤ လၢသုလိၣ်ဘၣ်တၢ်ဒုးဒီးမၤစၢၤသုတၢ်တနံၣ်ခဲလၢာ်ဘၣ် သုဘၣ်နၢ်ပၢၢ်ခိၣ်နၢ်တၢ်ကီတၢ်ခဲအံၤ ယအဲၣ်ဒိးတဲနီၤ အါစုအါဘျီတနီၤနီၤန့ၣ် ပနၢ်ဟူလီၤ ဃ့ထီၣ်တၢ်လၢအလိၣ်ဒီးခိၣ်နၢ်မၤစၢၤမ့ၢ်တန့ၢ်ဘၣ်ဒီး ပဒိးပဒ့ၣ်တၢ်နီၤ ပာ်ဒ့ၣ်ပာ်ကမၣ်ခိၣ်နၢ်နီၤ ပဃ့ထီၣ်ပလိၣ်ဘၣ်ပတီလံ တမၤစၢၤဝဲဘၣ် တဆီၣ်ထွဲဘၣ် တၢ်ဒ်န့ၣ်တလိၣ်တဲဘၣ် ယအဲၣ်ဒိးတဲ သုဘၣ်နၢ်ပၢၢ်ခိၣ်နၢ်တၢ်အိၣ်သး မ့ၢ်ဘၣ်ဂီၢ်န့ၣ် မုၢ်ကျိၤဝဲၤကွာ်မ့ၢ်အိၣ်ဒ်သိးလၢန KNU တၢ်ဟဲနုာ်လီၤလၢ အကျဲလၢ ဒ်သိးလၢ အမ့ၢ်အတီလၢမ့ၢ်အဘၣ်သ့ၣ်တဖၣ်မ့ၢ်အိၣ်န့ၣ်မ့ၢ်နီၤ ကမ့ၢ် KNU ခဲလၢတၢ်နုာ်လီၤဒီး အနုာ်ဒုးအိၣ်တနီၤလၢတဘၣ်ဝဲအါမ့ၢ်နီၤ လၢမၤနၢၤထံဖိကီၢ်ဖိကမျၢၢ်ဟီၣ်ခိၣ်ကပ့ၤတၢ်လီၢ်တၢ်ကျဲဟးဂီၤဂီၤအါဝဲန့ၣ် အံၤခဲခဲ ပိာ်ထွဲထီၣ်အခံဒီးတၢ်ဒ်တၢ်လီဒီးအဝဲက့ၤဖးသ့ၣ်တဖၣ်န့ၣ် တၢ်ဘံဘူရၣ်ခဲခဲနီၤ တၢ်ကစီၣ်ဟးစ့ၢ်ကီးသုထံၣ်လီၤအံၤ သုဘၣ်လူၤကနၣ်အံၤ စ့ၢ်ကီးကိး မၠၣ်ဝတံၤ က့ၤဖးသ့ၣ်တဖၣ် တရူးစံၣ်ဒီနၤမနၤက့ၤ တနံၤညါစံၣ်ဒီနံၤ အသုဆၢထၢၣ်လၢက့ၤ အသုဘၣ်ကိၢ်ဘၣ်ဂီၤတၢ်သ့ၣ်တဖၣ်န့ၣ်နီၤ ဆှၢဝဲဖဲလဲၣ်ဖဲလဲၣ်သ့ၣ်ညါဝဲလၢ လၢဖးအါလၢသဝီလၢပှၤကညီအိၣ်တၢ်လီၢ်တၢ်ကျဲမ့ၢ်လၢမီၣ်လမၠဲၣ်မါဒလ့သ့ၣ်ညါဖဲကတိၤန့ၣ်လီၤ နဆၢယဆၢလီၤ တရူးသ့ၣ်တဖၣ်ပျၢ်ပူၤဝဲတၢ်စံၣ်ပြံစံၣ်ပြၢ ဟးပာ်ခူသူၣ်ကယၢ်န့ၣ်လီၤ. အဝဲန့ၣ်ခီဖျိသးလၢမၤတၢ်တတီတလိၤ တဂ့ၤတဝါအဃိန့ၣ်နီၤ ခဲခဲန့ၣ် တၢ်ကီတၢ်ခဲဘၣ်လံ အဝဲသ့ၣ်တဖၣ်န့ၣ် နမ့ၢ်အီၤလဲၤဘၣ်ဃးခဲ မ့ၢ်အီၤလဲၤ ဘှီဆဲးတၢ်ဂ့ၢ်ခဲခဲန့ၣ် မ့ၢ်အီၤလဲၤတဲန့ၣ်ဧါ ခီဖျိသးလၢပှၤဖီၣ်တၢ်စုကဝဲၤမၤမုၢ်ကျိၤဝဲၤကွာ် တဖိးသဲစးဝဲသ့ၣ်တဖၣ်နီၤ ထီဒါဟီၣ်ခိၣ် အဝဲတၢ်ဘျၢသဲစးသ့ၣ်တဖၣ်အံၤနီၤ ပှၤဟးလံၣ်အီၣ်တၢ်လီတၢ် ပှၤကကူဆါပှၤကညီသ့ၣ်တဖၣ်န့ၣ် မ့ၢ်အီၤလဲၤတဲပတသ့ၣ်ညါဘၣ် ပတဆီၣ်ထွဲဘၣ် အဃိန့ၣ် ပလဲၤမၤဟးဂီၤ ပတီၢ်မၤဟးဂီၤဟံၣ်တၢၤဃီတၢၤသ့ၣ်တဖၣ်န့ၣ်လီၤနီၤ. ခီဖျိလၢပှၤသ့ၣ်တဖၣ်န့ၣ် မၤတၢ်ဒ်န့ၣ်အဃိန့ၣ်ဒီး အဝဲပတၢ်လဲၤတၢ်ပၢၢ်ဆၢကျဲ မ့ၢ်အီၤလဲၤတဲန့ၣ်နီၤ ပတၢ်ဃူတၢ်ဖိးတအိၣ်ဘၣ်နီၤ အဃိန့ၣ် ပဘျးစဲသးယ့ၣ်န့ၣ် မ့ၢ်အီၤလဲၤ ပာ်ဒ့ၣ်ပာ်ကမၣ်ပှၤလၢဖီၣ်တၢ်စုကဝဲၤ DKBA ဝဲ BGF ခိၣ်သၣ်ဃံလဲၣ်လံ နမ့ၢ်အီၤလဲၤတဲ တၢ်ဂ့ၢ်တၢ်ကမၣ်တအိၣ်နီတမံၤလၢၤဘၣ်. ပှၤလၢအီၣ်ဘၣ်ခီၣ်ထံးခါ ပှၤလၢကွဲနုာ်လီၤတရူးသ့ၣ်တဖၣ် တူၢ်လိာ်သ့ၣ်တဖၣ်န့ၣ် အိၣ်ဒၣ်နမ့ၢ်အီၤလဲၤ နပယီၤသ့ၣ်တဖၣ်န့ၣ်လီၤ. ပှၤကညီဒီးအီပီ တထံၣ်ကၠိဘၣ် ထံၣ်လၢက့မဲာ်ကျိၣ်မဲာ်က့မဲာ်လီၤန့ၣ် ခဲခဲမၤလီၤ ဒွးဘၣ်ယၤ တၢ်ကစီၣ်ဟူထီၣ်သါလီၤကထူပာ်ယၤနီၤ. အဃိန့ၣ်မၤအိၣ်စၢၤသုတဘၣ်လၢက့ဘၣ်. ချံတချုးဆၢကၢဘၣ်ခါ ပတဲသုလံဒီး မၤတဂ့ၤ တၢ်တဘၣ်ဝဲတၢ်တဂ့ၤဘၣ် ပတဲသုကနၣ်တမုာ် သုတဲလၢပတဲဆါတဲဟးဂီၤတၢ် မၤယၤလီၤခဲ ကွၢ်လၢသုကစၢ်မၤဘၣ်န့ၣ်နီၤ. အဃိန့ၣ်လၢ KTLA တဒူၣ်န့ၣ် ပလီၢ်သး ပာ်သူၣ်ပာ်သး သုလဲၤဃုာ်က့ၤဃုာ် လၢပှၤကညီအိၣ်ဒီးခဲခဲန့ၣ် လၢသုးက့လွံၢ်အိၣ်ဒၣ်ထံဆၢမယီၤတဒူၣ် ဒီးအဲၣ်ဖိ သုးရ့ၣ်ခံတဒူၣ် ပာ်သူၣ်ပာ်သးပလီၢ်သုသး ဟးဆဲထိနၢ်ကၠိ သုမံၤသုသၣ် လၢပှၤဆိးပှၤကတ့ၤပှၤကျါတဂ့ၤ ပှၤမ့ၢ်တဲအၢ ပကမၤတၢ်တမံၤမံၤဒ်အံၤဒ်အံၤ သုမ့ၢ်တနၢ်ပၢၢ်နၢ်ဘှီဟးဆဲလီၤနၢ်ကၠိ သုမံၤသုသၣ်တဂ့ၤ ခဲခဲသုဘၣ်ပလီၢ်သးဒိၣ်မး လၢတၢ်ခဲလၢာ်န့ၣ် နမ့ၢ်ဆဲလီၤမံၤမ့ၢ်ကမူးကမၣ်လီၤန့ၣ် ဘၣ်ထံးတၢ်ကရၢကရိခဲလၢာ်လီၤ. နမ့ၢ်အိၣ်ဒံးလၢတၢ်ကရၢကရိတခါန့ၣ်အပူၤန့ၣ် နမ့ၢ်ဟးမၤနၢ်ကၠိသး တၢ်ဆဲလီၤတခါန့ၣ် အရ့ဒိၣ်ကတၢၢ် ပာ်သူၣ်ပာ်သးပလီၢ်သုသး သုတဘၣ်ဟးလူၤဆဲနၢ်ကၠိတၢ်နီတမံၤတဂ့ၤ ပှၤမ့ၢ်တဲသုဒ်လဲၣ်ဒ်လဲၣ် လၢတၢ်လဲၤထီၣ်အကျိၤအကျဲ တၢ်လဲၤထီၣ်လဲၤထီအကျိၤအကျဲမၤသကိးဒ်လဲၣ်န့ၣ် ဆဲထိလီၤစုပနီၣ်မၤသကိးဒ်န့ၣ် မၤဒ်တဂ့ၤ ခဲကနၣ်ထံဘၣ်က့ၤတၢ် ခိၣ်နၢ်အိၣ်ဒံး သံကွၢ်မ့ၢ်ဝံၤမး မ့ၢ်ကြၢးဆဲဆဲ ယဲထံၣ်န့ၣ် တလိၣ်ဟးဆဲနၢ်ကၠိမံၤ ကွဲးလီၤနၢ်ကၠိထိကြီလဲၤမၤဆီၣ်လီၤကြီစုမုၢ်ကျၢၢ်ဒ်တဂ့ၤ ကနၣ်ထံဘၣ်က့ၤ အိၣ်ဘၣ်က့ၤလၢတဂၤလၢလီၢ်န့ၣ် ခဲခဲန့ၣ် ပှၤလူၤပှဲၤဝဲဒၣ် အဝဲဒၣ် ပကမ့ၢ်တဲလိၤလိၤ တၢ်ကမှံၤတၢ်ကမီၤဒီး ဟုဘုဟုသးလၢအဆးဒီးတဆးသ့ၣ်တဖၣ်လီၤ တၢ်ခဲအံၤနီၤ. အဃိန့ၣ် ယီၢ်ကျဲကျီသးပှၤညီအါအါဂ့ၤ ယဲဒၣ် အိၣ်ဘၣ်စၢၤ မ့ၢ်သ့မးတဂၤလၢ လီၢ်လၢလီၢ် KTLA အိၣ်လၢ KTLA လီၢ်န့ၣ်ဝံၤလီၤ. ပှၤလၢလဲၤကျါလဲၤဘၣ်စၢၤ မၤဘၣ်စၢၤဝဲန့ၣ် လၢလဲၤမၤသကိးတၢ်ပှၤကညီန့ၣ် ထီၣ်ပဲတစ့ ထီၣ်ဖျါ ပှၤမ့ၢ်တူၢ်လိာ် ပှၤမ့ၢ်အဲၣ်န့ၣ် တတဲအါယဲဘၣ်. ပှၤမ့ၢ်ပာ်ဘၢလၢ ပဲတစ့ဘၣ်ကးဘၢတၢ်ဘီ တၢ်ကံးညာ်ဘီ ပဲတစ့မၤဖျါဝဲဒၣ်အဲၣ် သုဆိကမိၣ်ဝဲဒၣ်စၢဖျါလံ မ့ၢ်ပှၤတူၢ်လိာ်သုထဲလဲၣ် ပှၤအဲၣ်သုထဲလဲၣ် တအဲၣ်သုထဲလဲၣ် သုကြၢးသုသ့ၣ်ညါက့ၤ တၢ်တခါယကနၣ်အတၢ်လိၣ်ဘၣ်ယၤလၢကဲ, တလၢလံ အလီၤနံၤဘၣ်ယဲ, သုကွၢ်တၢ်ဖိဝဲ ပဲတစ့ဘ့ၣ်မ့ၢ်အပာ်လီၤသးယၤအံၤ, ခဲဒ်လၢပဲတစ့ဘၣ်ပာ်ဘၢဒီးခိၣ်ဖၢၣ်အဘီဘီ တၢ်ကံးညာ်ဘီ ကိးဂၤဒဲးလီၤ လၢလဲၤခးတၢ်လၢပှၤကျါသ့ၣ်တဖၣ် ဘၣ်ကးဘၢယၤကိးဂၤဒဲး တမ့ၢ်ထဲတဂၤဘၣ်နီၤ, ပဲတစ့ တဘ့ၣ် အိၣ်လၢတၢ်ကံးညာ်ဘီဘီအဖီလာ်လၢန့ၣ် ဘၣ်ကးဘၢဝဲ လၢလဲၤဒီးဝဲဒၣ်တၢ်မံညီၤဖိကွဲးထီၣ်ဝဲန့ၣ် KTLA ကဲထီၣ်သီခါသုးမုၢ်ဒိၣ်လံတဲဒၣ်, လၢကကဲထီၣ်ယၤတၢ်အိၣ်သးဝဲ, မၤသကိးဒုးတသ့ဘၣ်ဒုး တမ့ၢ်ဘၣ်မး ဘၣ်ဆၣ်နာ်က့န့ၣ် ကဘၣ်အိၣ်ဒီး တၢ်ပာ်ကဲလိာ်သးမးနီၤ အဲၣ်ဒိးတဲနီၤ ပပဲတစ့ပကယၤဒီး ပလဲၤခးစၢၤဒၣ်သုမ့ၢ်လိၣ်ဘၣ်တၢ်မၤစၢၤဒီး ပခးစၢၤသ့, နပကဘၣ်ထီလီၤ, တဲအီၤဒုးယၤ တဲစ့စ့ယၤမ့ၢ်ဧါနီၤ သုတၢ်လီၤဂာ်လၢပှၤလိာ်ကွဲပံလကူး တၢ်ဘံၣ်မဲာ်လၢပှၤဖိသၣ်စံၣ်လိာ်ကွဲလူၤလီၤသးလၢမုၢ်နၤခီ ပံလကူးပှၤလၢ မုၢ်ဆါခီလၢကးဘၢမဲာ်ရဲၣ်န့ၣ်ဒီး လီၤနံၤတၢ်ဟီဒီး အတၢ်အဃိန့ၣ် ပှၤဟံးန့ၢ်မၠးထိၣ်လဲၤလိာ်, သုအသုလဲၤသူၣ်ဆါသးလဲၤလိာ်, မ့ၢ်ဒီး တၢ်ဃူတၢ်ဖိးဒိၣ်ပှၤလီၢ်ကီခဲလၢာ် ဘၣ်ဆၣ်သနာ်က့န့ၣ် အဝဲသ့ၣ်ခိၣ်နၢ်ဒိၣ်န့ၣ် ပာ်လုၢ်ပာ်ပှ့ၤ ပှၤ KTLA ခိၣ်နၢ် အိၣ်ဖဲလဲၣ် တပာ်လုၢ်ပာ်ပှ့ၤနီတဘျီဘၣ်. နကၠီၤအဲၣ်နၤသ့ၣ်တဖၣ် ပှၤမ့ၢ် interview တၢ်န့ၣ် အထံၣ်က့ၤဝဲ KTLA ခိၣ်နၢ်ပှဲၤဘျီလီၤ. တဲဆါထဲ KTLA ခိၣ်နၢ်မးမး နသုးခိၣ်အဲၣ်ခွံတဂၤန့ၣ် အသုတဲဆါမးမး သုသ့ၣ်ညါဒီး ပဲတစံးတၢ်ပနီၣ်တဘ့ၣ်ဃီဒီးမ့ၢ်ဧါ, တၢ်ကရၢကရိတဖုဃီဒီး ဘၣ်ကနၣ်လီၤသးကလုၢ်ယၤ, အဝဲန့ၣ်ဒီး ဒီပုၢ်ဒီဝဲၢ်သုပဲာ်ထံနီၤဖးယၤနီၤ, အဃိန့ၣ် တၢ်သိၣ်တၢ်သီဒီး လီၢ်ခၢၣ်သး ပှၤမ့ၢ်ဘၣ်တၢ်ထုးထီၣ်လံ, ဒီးယကဖိလီၤစ့ၢ်ကီးလီၤ, သုကွၢ်ဖးဝံၤလီၤ, ပှဲၤထံၣ်ပှဲၤထံၣ်ဒီး အိၣ်ဖဲန့ၣ်ခဲလၢာ်လီၤ, သုဒိကနၣ်ဒီးမၤထွဲ, မ့ၢ်တမၤထွဲဘၣ်ဒီး ဒ်တၢ်သိၣ်တၢ်သီအိၣ်အသိးဒီး ပှၤကတဲပလီၢ်သုတဘျီခံဘျီဒီး မ့ၢ်ကြၢးထုးထီၣ်သုဒီး သုမ့ၢ်ဘၣ်ဟးထီၣ်ဟးထီၣ်လၢတၢ်အဲၣ်တၢ်ကွံန့ၣ်လီၤ မၤတဘၣ်ယံၤဘၣ်နီၤ, အံၤသုးခိၣ်ပယီၤက့ၤလီၤကဲ KNU လံ, ပယီၤလၢညါသုသ့ၣ်ညါမ့ၢ်ဧါ အိၣ်လၢသုးခိၣ်အဲၣ်ခွံအိၣ်န့ၣ် တၢ်ကမူးတၢ်ကမၣ်အိၣ်ဘျီဘျီညါ ပှၤကိးထံၣ်အီၤလီၤ, ဒီးအီသံးအီၣ်မ့ၤဧါ က့ၤလီၤတၢ်မဲာ်ညါန့ၣ် ကျိဝံၢ်စါတဲမတၤလဲၣ် ခးသံဘၣ်တကိးတဂၤန့ၣ်, တကိးဖိသံခီလီၤလီၤတဂၤ ပတတဲဘၣ်, အက့ၤဒီးလၢခံဒီး ဆၢတၢ်ကဆူးတၢ်ကစီၣ်လၢတၢ်မံညီဖိဒီး လၢပူၤကွံာ်မးနီၤ, တဲလၢ သုးခိၣ်အဲၣ်ခွံဖိမၤအီၣ်ကျိၣ်အီၣ်စ့တၢ်မနုၤလဲၣ် အဝဲလီၤ တချုးလၢပှၤထုးအီၣ်ပှၤတဲပှၤကိးထံၣ်အီၤသိၣ်သီဘျီဘျီညါ, ဝံၤမးပှၤ ထုးထီၣ် statement အီၤနီၤဟးထီၣ်, သးဒုးအိၣ်တၢ်ဝဲဆၢ ဘၣ်ဆၣ်လၢအိၣ်မူအီၤဒီးတလူၤပိာ်ထွဲတၢ်သိၣ်တၢ်သီဘၣ်, ခဲခဲက့ၤကဒါလၢ KNU ဒီး က့ၤမၤသကိး KNU ဒီးလံ, အဆၢတၢ်ကလုၢ်လၢ ကျ့ကျ့အိၣ်နီၤတဲ, ဒုးကနၣ်သုကဲးဖိနီၤ, မ့ၢ်တၢ်လၢ iPhone မ့ၢ်ဒုးကနၣ်သုတၢ်ဝဲသီၣ်တမျိုးယၤ မ့ၢ်လၢကံအိၣ်ဒီးတၢ်ကလုၢ်ကျိၤ ဘၣ်ကွၢ်ဃုာ်တပဲာ်အိၣ်ဃီနီၤ တၢ်ကလုၢ်ဒုးထီတလၢအဃိန့ၣ်, ဖဲလဲၣ်တခါလၢသ့ၣ်ညါဘၣ်, ပယီၤဆၢတၢ်ကလုၢ်သီတခါ ပှၤဆၢဒုးကနၣ်ယၤ, က့ၤတက့ၤဒၣ်မး ဘၣ်နီတမံၤယဲဒၣ်တဲမးနီၤ, နာ်က့ဒီး တဘၣ်လိၣ်ဟဲက့ၤ ကူၣ်ဆါလိာ်သးဘၣ်, က့ၤဒီးက့ၤမၤလၢဂ့ၤတၢ်န့ၣ်, ပှၤတလိၣ်ဘၣ်နၤ ပှၤထုးထီၣ်နၤဒီး လဲၤလၢနကျဲန့ၣ်မးနီၤ နပာ်သးလၢခးပယီၤ က့ၤခးပယီၤန့ၣ် ဟဲက့ၤခးကဒဲဒဲတယဲဒၣ်တဲ, သုးခိၣ်ခွံဆၢတၢ်ကလုၢ်တယၤတခါ ခီဒီးယဃုတဘၣ်ဘၣ် တၢ်ကလုၢ်ခါန့ၣ် အဝဲအါတလၢအဃိန့ၣ် ဃုတဘၣ်လၢၤဘၣ် တမံၤတမံၤယအဲၣ်ဒိးတဲမးနီၤ အဝဲဒၣ်ဘၣ်ဃးလၢ KTLA ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ်နီၤ ကိးဂၤဒဲးကိးဒူၣ်ဒဲး, လၢသုမ့ၢ်တဲလၢသုအဲၣ်သုပှၤကလုာ် သုအဲၣ်တၢ်ကရၢကရိသ့ၣ်တဖၣ်ဒီး ပဲပဲတစံးဒီး ကဘၣ်အိၣ်ဒၣ်ပဲပဲတစံးမး ယအဲၣ်ဒိးတဲနီၤ, သုတဘၣ်လိၣ်ဟးထီပ့ၤထီပူၤဒီးပာ်ဘံၣ်ပာ်ဘၢတဂ့ၤ ယအဲၣ်ဒိးတဲနီၤ, ပှၤမ့ၢ်လိၣ်ဘၣ်တၢ်မၤစၢၤဒီး ခးသကိးစၢၤဒၣ်လဲာ်သကိးဒီး သံဒီးသံကွၢ်ဆိလၢခိၣ်နၢ် ဃ့ခွဲးလၢခိၣ်နၢ် လၢ တၢ်ဖီခိၣ်သ့ၣ်တဖၣ်နီၤ, ခိၣ်နၢ်ကတဲသုဒ်လဲၣ် မ့ၢ်တူၢ်လိာ်မးဒီးသုမၤထွဲယၤနီၤ, မ့ၢ်တတူၢ်လိာ်ဒီးမၤဖဲသးက့ၤဖဲသးတဂ့ၤ, ခဲကတၢ်ကမူၤကမၣ်မ့ၢ်ထီၣ်လီၤဒ်န့ၣ် အဝဲဘျးစဲသးခဲလၢာ်န့ၣ် ယအဲၣ်ဒိးတဲမးနီၤ, အအံၤ သုလဲၤခးစၢၤဒၣ် ထံဆဲးမယွၤခါဒုးသုထံၣ်လံဒီး သုပဲတစ့မးပာ်ဖျါတဘူၣ်ဒီး ဘၣ်ပကးဘၢလၢတၢ်ကံးညာ်ဘီလီၤ အခီပညီတအိၣ်မး ယအဲၣ်ဒိးတဲနီၤ, တၢ်ဝဲန့ၣ် ပှၤတပာ်လုၢ်ပာ်ပှ့ၤသုဘၣ် သုဘၣ်သ့ၣ်ညါ သုအီၤသုတၢ်လီၢ်တၢ်မုာ်တၢ်ခုၣ်ပသ့ၣ်ညါလီၤ တၢ်ဃူတၢ်ဖိးပှၤလီၢ်ကီ ပှၤလီၢ်ကီကိးဒဲး ဘၣ်ဆၣ်န့ၣ်အလီၢ်ဒီးအလီၢ်ဘၣ်ပာ်ကဲသးယဲဒီးသ့မ့ၢ်နီၤ ခီပညီန့ၣ် ခဲခဲပှၤတပာ်ကဲသုဘၣ် တုၤလၢပှၤမၢနပာ် နပဲဘၢနပဲတစံးဘျီန့ၣ် တမ့ၢ်ပှၤပာ်ကဲသုဘၣ် ပှၤပာ်သုဒ်သိးလၢမ့ၢ်စံၣ်သိလီၤနီၤ တၢ်တအိၣ်အလီၢ်လီၤ ပှၤသူအီၤသုန့ၣ် သုဘၣ်နၢ်ပၢၢ်မ့ၢ်ယဲဒီး ကြၢးလၢသုကဲခိၣ်ကဲနၢ်သ့ၣ်တဖၣ်သု ကၠီၣ်နၤ သုကၠီၣ်မဲာ်ကၠီၣ်နၤ ဘၣ်လံမ့ၢ်ယဲဒီးသ့မ့ၢ်နီၤ တၢ်မံဆူၣ်လၢ ခးတကိးတၢ်ဒ်န့ၣ်ဟီဒုဒီး ပာ်ဖျါအီၤဖျိဖျိဆှဲဆှဲယဲဒီးသ့နီၤ ဒုးသ့ၣ်ညါဆိခိၣ်နၢ် ခိၣ်နၢ်မ့ၢ်တူၢ်လိာ်မးမးယါနီၤ ခိၣ်နၢ်မ့ၢ်တတူၢ်လိာ်မးရံ အိၣ်ကစီၤပၤယဲ ယဲဒီးသ့မ့ၢ်နီၤ ခါဆူညါန့ၣ်သုဒုးဘၣ်လီၤ ဒုၣ်ဒါပယီၤန့ၣ် ယဲဒီးသ့မ့ၢ်နီၤ နလဲၤဒုးတၢ်ပှၤကျါနၤခဲအံၤ ပှၤမ့ၢ်တ အဲၣ်နထီၣ်ပဲတစံးဘၣ်ဒ်အံၤန့ၣ် ပာ်ဖျါမးတဘူၣ်အီၤလီၤ အခီပညီ ပှၤတပာ်လုၢ်ပာ်ပှ့ၤသုဘၣ်န့ၣ် ပှၤတပာ်သုတၢ်နီတမံၤဘၣ်န့ၣ်လီၤ. တဲတဘၣ်လၢယမုၢ် အဖျါယဲလီၤမ့ၢ်ဝဲ နသုထံၣ်ဒံးလီၤ သုဟဲဒုးကနၣ်တၢ် ကမျၢၢ်သ့ၣ်တဖၣ် အံၤနီၢ်ကီၢ်န့ၣ် သုကဘၣ်န့ၢ် ကျိဝဲယဲ ပှၤမၤန့ၢ်န့ၣ် ပှၤဘၣ်နီၤလီၤသု သုကဘၣ်န့ၢ်ယံၤမးယဲ ဘျီဒုန့ၣ် သုကဘၣ်တီၣ်ဖျါယံၤ လၢခိၣ်လၢနၤအံၤနီၤ ပခးတကိးတၢ်ဒ်ဝဲန့ၣ်နီၤ ပမၤန့ၢ်တၢ်ဖိတၢ်လံၤယဲယဲ ကဘၣ်အိၣ်ယံၤမး လၢတၢ်မၤသကိးအဖီခိၣ်န့ၣ် တၢ်နာ်န့ၢ်လိာ်သးကဖျါထီၣ်ယံၤ အီၤ KTLA တဖုမၤသကိးန့ၣ်န့ၣ် မၤန့ၢ်ဘၣ်တၢ်စုကဝဲၤယဲမးနီၤ ပှၤဟ့ၣ်ယဲယဲန့ၣ် ကဖျါထီၣ်တမံၤ မၤသးဒီး အကျိၤကလိကဲ ဘှ့ၣ်ပြ့း ပယီၤတၢ်ကစီၣ်မ့ၢ်တဟးထီၣ်မးနသ့ၣ်ညါဘၣ် KIC န့ၣ် ကွဲးကလုၢ်တကိးဖျါသုဘၣ် လၢသုပာ်လၢပှၤကျါသုလဲၤခးစဲးတၢ်န့ၣ် သုဘၣ်သ့ၣ်ညါယံၤ သုးရ့ၣ်ခံနၤအံၤခဲခဲက့ၤထီၣ်ဘူးလီၤလၢ သုးခိၣ်အဲၣ်ခွံတၢ်ပၢတကပၤဒီးလံခဲခဲ လၢညါန့ၣ် နဲၣ်လီၤခွဲးလီၤဝဲဒၣ်န့ၣ် ကဘၣ်လဲၤလီၤဆူလီၤခီတဂၤလၢပှၤခွဲးန့ၣ် ခဲခဲက့ၤဟဲက့ၤသုးထီၣ်သးလၢသုးခိၣ်အဲၣ်ခွံတကပၤဒီးလီၤခဲ ပမ့ၢ်တဲဒီးကနၣ်နမုာ်ဝဲတၢ်တဖုနာ်က့န့ၣ် အဘံဘူကၠီၤဃာ်ယံၤလီၤ မၤတဘၣ်အီၤသုတၢ်ယလဲၣ်သ့ၣ်ညါဘၣ် ခီပညီန့ၣ် တမံၤတမံၤသုကလဲၤသုကက့ၤသုကမၤန့ၣ် မ့ၢ်ဒုးသ့ၣ်ညါဆိလၢလီၢ်ခၢၣ်သးန့ၣ် အဂ့ၤဒိၣ်ကဲး လီၢ်ခၢၣ်သးဘၣ်မူဘၣ်ဒါက တဲကျၢၤမၤဆဲးကျိးလီၤသး ဒုးသ့ၣ်ညါသုသးထံၣ် သုတၢ်ခဲကမူးကမၣ်လၢယကနၣ် သုဘၣ်ပလီၢ်သး ပှၤကွဲန့ၢ်လွဲန့ၢ်သု သုတၢ်ယမ့ၢ်ယတဘၣ်ဘၣ် ခဲကနံၣ်သုထံၣ်ကမူးကမၣ်သုခိၣ်သုနၢ်လၢ ပကွၢ်ကၠိသုန့ၣ် အဝဲဖျါဘၣ်ယၤကဒုကယီဒိၣ်မးသုသး ဘၣ်ဆၣ်မၤတဘၣ်ဒီပုၢ်ဒီဝဲၢ်နီၤ တၢ်တဲလီၤနီၤ အိၣ်အါအိၣ်ဆူၣ်ဂၤဒီး ကြၢးတၢ်ဃူတၢ်ဖိးတၢ်နၢ်ပၢၢ်လိာ်သးလီၤ ယဲဒၣ်တဲမးနီၤ မ့ၢ်တဃူတဖိးအါနာ်က့ ခီလီၤလီၤမုၢ်နီၤ ယကိးဘၣ်ယၤဘံဘူဘၣ်ယဒိၣ်လဲၣ် တမံၤတမံၤဒီး မၤလၢဂ့ၤကတၢၢ်ဝဲလီၤ တဂၤတဂၤဒီး နာ်က့ယကကူၣ်သံကူၣ်ဆးလိာ်သးဒံးဝဲလီၤ မ့ၢ်ခးပယီၤတခးယၤ ခးလၢဂ့ၤတၢၢ်ယၤန့ၣ် ယဲဒၣ်တဲ နာ်က့ဒီး ဒ်သိးသုးတၢ်သိၣ်တၢ်သီအိၣ်သုးလီၤမး ဖးပၠးသုန့ၣ် မၤထွဲအါန့ၣ်ဝဲလီၤ မ့ၢ်မၤထွဲအါဒီး ပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ်ဒီး ကကိးထံၣ်သုဒီးကတဲနၢ်ပၢၢ်သုလီၤမး ဆိကမိၣ်နီၤ အလီၢ်မ့ၢ်အိၣ်လၢ ဆၢတဲာ်တမံၤမံၤကမၤဝဲန့ၣ်နီၤ ကရဲကျဲၤဝဲန့ၣ် ယတဘၣ်ဃးယဲအိၣ်လၢတဲလၢတၢ်ကစီၣ်ဒီး ဟ့ၣ်ကူၣ်သုလီၤမးနီၤ ခီပညီခဲခဲန့ၣ် ဖျါလံမးနီၤ ပှၤတပာ်လုၢ်ပာ်ပှ့ၤသုဘၣ် သုလဲၤခးတၢ်ပှၤကျါန့ၣ် ပဲတစံးမး ပာ်ဖျါတဘူၣ်လီၤ လိၣ်လဲၤခးဝဲလဲၣ် ယဲဒၣ်တဲမး အဘူးကတၢၢ်န့ၣ်ဖျါလံဒီး ပှဲၤလီၤ အဂုၤအဂၤယတတဲလီၤ မ့ၢ်တဲသုကနၣ်တမုာ်ဘၣ် ကသုထံၣ်လီၤလၢယကဲသရၣ်ဆဲးကရၣ်သးသုဖီခိၣ်နာ်က့ အိၣ် ဒ်တၢ်ကစီၣ်အိၣ်ဖျါအသိးဒီး ယပဲာ်ထံနီၤဖးန့ၢ်သုလီၤမး ယဲဒၣ်တဲမးနီၤ တၢ်ဂုၤတၢ်ဂၤတၢ်ကစီၣ်လၢအခးဃၢၤတအိၣ်ဘၣ်မးနီၤ ပုၢ်ဒီဝဲၢ်နီၤ ခဲခဲဒ်ဒီး သုးမုၢ်ဒိၣ်တဖုဂ့ၤတဖုဂ့ၤနီၤ တဒူၣ်ဂ့ၤတဒူၣ်ဂ့ၤလၢ သုတဘျးစဲသးဒီးအဝဲဒၣ် တကီၢ်မ့ၢ်လၢဟီၣ်ခိၣ်ဒီဖျၢၣ် ပှၤမၤကမူးမၤဒါသ့ၣ်တဖၣ်န့ၣ်ဘၣ်ဒုဒီး လီၤလီၤဆီလၢသုးမုၢ်ဒိၣ်တၢ်ဖီလာ်သ့ၣ်တဖၣ် ခိၣ်နၢ်တၢ်ဖီလာ်သ့ၣ်တဖၣ်ဒုနီၤ ကျဲအိၣ်လီၤ လၢ KTLA ကီၢ်သူလ့ၤသုးမုၢ်ဒိၣ်နီၤ ဟဲက့ၤမၤသကိးသ့ ဒီးမ့ၢ်ဒၣ်ဒီး မ့ၢ်ဟဲက့ၤမၤသကိးဒုဒီး ထီထီၣ်ကီၢ်သူလ့ၤပဲတစံးအီၤ မ့ၢ်ဟဲက့ၤနုာ်လီၤ KTLA ဒီး ထီ KTLA ပဲတစံးအီၤ ယဲဒၣ်တဲနီၤ တုၤလၢတၢ်ကရၢကရိတဖုန့ၣ် မ့ၢ်ဟဲက့ၤမၤသကိး နဘၣ်သူပဲတစံးလီၤ ယဲဒၣ်တဲမးနီၤ အဃိန့ၣ် ကွၢ်လၢသုကဆၢတဲာ်လီၤ ယဲဒၣ်တဲမးနီၤ နာ်က့အီၤဒုဒီး ခဲကဲဒုတၢ်ဘံဘူကၠီဃာ်အါမး သုးခိၣ်သုးနၢ်တၢ်ကရၢကရိလၢအဂၤသ့ၣ်တဖၣ်ဒီး ပတတဲလၢၤဘၣ်မးနီၤ ဖျါလၢာ်လံ သုတၢ်န့ၣ် တၢ်ခီၣ်ထံးခါလံ ပတဲလံနီၤ DKBA မ့ၢ်ဝဲဒၣ် BGF သ့ၣ်တဖၣ်န့ၣ် တၢ်တဂ့ၤတဝါဘၣ်နီၤ KNU ခိၣ်နၢ်သ့ၣ်တဖၣ်န့ၣ် ပတဲလံမၤတဂ့ၤနီၤ သုတၢ်ကမၣ်န့ၢ်သု ကမၣ်န့ၢ်သုနီၤ သုထံၣ်လၢကျိၣ်မဲာ်စ့မဲာ်သုအီၣ်ဘၣ်အံၤဘျီ ပတဲသုတကနၣ်ဒီး သုတဲဒီးသုမၤတၢ်သုပှၤကလုာ်ကီး မၤတၢ်ပှၤကလုာ်ကီးဘၣ် သုမၤအီၣ်သုပၢဆၣ် သုမၤအီၣ်တၢ်ပၢဆှၢလဲၤလဲၤဒီး ဖျါလံဒီး ပှၤတဲသုကနၣ်တမုာ်န့ၣ် ခဲကဲမၤယါလီၤ အဃိန့ၣ် လၢသုးမုၢ်ဒိၣ်သ့ၣ်တဖၣ်န့ၣ် သုဘၣ်ကၠီၣ်မဲာ်ကၠီၣ်နါသ့ သုဟ့ၣ်လီၤသုသးသုမၤလၢအဂ့ၤကတၢၢ်လံ အဃိန့ၣ် ခဲအံၤတၢ်ကီတၢ်ခဲကဘၣ်သုခိၣ်သုနၢ်န့ၣ် လီၤတံၢ်လံ တၢ်ကစီၣ်န့ၣ် ဟူထီၣ်သါလီၤကကွဲးလီၤ ဘၣ်ဆၣ်နာ်က့ ကတုၤအိၣ်အဝဲသ့ၣ်ခါဖဲလဲၣ် ပတဲတဘၣ်ဘၣ်နီၤ အဝဲန့ၣ်သုသ့ၣ်ညါလီၤ. တၢ်မၤတၢ်ယအဲၣ်ဒိးတဲတၢ်ကျါန့ၣ် အဂ့ၢ်လၢအါလၢၤဘၣ်, ပခိးကွၢ်လၢတၢ်ကမၤသး ပှၤလၢ မၤဝဲကန့ၣ်ဒီး ကထံၣ်ဘၣ်ကန့ၣ်မး, ယအဲၣ်ဒိးတဲမးနီၤ, ခီလီၤလီၤဆီဆီလၢ KTLA ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်လီၤ. စံးထၢၣ်ဂၢၢ်ဂၢၢ် ယအဲၣ်ဒိးတဲသုနီၤ, ကဒံကဒါတဂ့ၤ, ဟးယီၢ် လၢပှၤကျါတဂ့ၤ, ဟးကျဲကျီသးလၢပှၤကျါတဂ့ၤ, ယအဲၣ်ဒိးတဲမ့ၢ်သ့ဘၣ်န့ၣ်, အိၣ်ဘၣ်ကစီၤဘၣ်ကလၢသုလီၢ်သုကျဲဃဲးခဲ သုမ့ၢ်မၤဒ်အီၤထံဖိကီၢ်ဖိကမျၢၢ်နာ်က့သးဒ့ဒီအံၤ, နာ်က့ဘၣ်နီတမံၤဘၣ်, ပှၤသးပှၢ်တဲပှၤလၢကမၤန့ၣ်ဒီးပှၤစးဒံစးဂၤလီၤ, တမ့ၢ်လၢပှၤအါယဘၣ်နီၤ, အါနာ်က့မ့ၢ်တဃူတဖိးဘၣ်, ထီဘိယတဲလီၤမး ကဲတၢ်ဃီလီၤလီၤလီၤ, နာ်က့တမံၤတမံၤထီဘိယတဲလီၤ သုမ့ၢ်ကဲ KTLA လၢသုကဲ KTLA သ့ၣ်တဖၣ်သုကဲမ့ၢ်တမုာ်လီၤန့ၣ်, သုမ့ၢ်ဟးထီၣ်က့ၤလီၤ က့ၤမၤသကိးတၢ်ကရၢကရိတဖုဘၣ်တဖုဒီး ပာ်လီၤသုတၢ်ဖိတၢ်လံၤတၢ်စုကဝဲၤ ဆ့ကူဆ့ကၤ uniform ခဲလၢာ်ခဲဆ့အးလီၤအံၤလၢလီၢ်ခၢၣ်သးခဲလၢာ်, တၢ်ဖိတၢ်လံၤလၢ တမ့ၢ်လၢသုပှ့ၤလၢသုနီၢ်ကစၢ်ဘၣ် သုတလၢသုကျိၣ်သုစ့နီတဘၣ်ဘၣ်န့ၣ် တဘၣ်က့ၤကၠီၤ ဒီးလဲၤကၠီၤလၢပှၤကျါနီတမံၤတဂ့ၤ. အးလီၤအံၤလီၢ်ခၢၣ်သးခဲလၢာ် ယမၤတမုာ်လၢၤဘၣ်, အဒိ KTLA တၢ်ကရၢကရိယတအိၣ်လၢၤဘၣ်, နကလဲၤကက့ၤဖဲလဲၣ်ဒီး အးလီၤအံၤတၢ်စုကဝဲၤကျိဝဲတၢ်ဖိတၢ်လံၤအးလီၤအံၤလၢရူလၢတ့လၢလီၢ်ခၢၣ်သးဟ့ၣ်လီၤက့ၤခဲလၢာ်, ပှၤလၢကဖီၣ်ထီၣ်က့ၤမူဒါ ပှၤလၢကဟံးထီၣ်က့ၤမူဒါအိၣ်ဒီဒူၣ်ဒီး ပှၤကသူက့ၤဒၣ်ဝဲ, အဃိန့ၣ်တၢ်ဖိတၢ်လံၤကျိဝဲတၢ်စုကဝဲၤသ့ၣ်တဖၣ်တဘၣ်လိၣ်က့ၤကၠီၤတဂ့ၤ, သုမ့ၢ်က့ၤဘၣ်သး မ့ၢ်ကဒံကဒါကၢထီၣ်ခံဒံလံကၠီၤလံဘျီဒီး အတဘၣ်အီၤမးန့ၣ်, တၢ်န့ၣ်ကမျၢၢ် အဲၣ်ဘၣ်တၢ်ကရၢကရိလၢ KTLA ဒီးပှ့ၤန့ၢ်သုလီၤ, ဆီၣ်ထွဲသုအဃိန့ၣ် သုဘၣ်သ့ၣ်ညါ အဝဲန့ၣ်အဲၣ်ဒိးတဲပလီၢ်ဒီးတဲဟူပာ်စၢၤသုကန့ၣ်မ့ၢ်နီၤ, မ့ၢ်အဲၣ်ဒိးက့ၤပှၤတၢ်မး, အဒိန့ၣ် အးလီၤအံၤသုတၢ်ဖိတၢ်လံၤ, ယတမၤလၢၤဘၣ်နီၤ အဝဲယတကဲလၢၤဘၣ် တၢ်ကရၢကရိ KTLA ဝဲဒီး အးလီၤအံၤကျိဝဲတၢ်ဖိတၢ်လီတၢ်စုကဝဲၤ equipment ကူကၤခဲလၢာ်, လဲၤဟီ တၢ်တြီတအိၣ်ဘၣ်, ယအဲၣ်ဒိးတဲမ့ၢ်နီၤ မၤအီၤလၢ အကျိၤအကျဲမ့ၢ်လိာ်ဝံၤလီၤ, ကဒံကဒါကၢထီၣ်ခံဒံလံကၠီၤလံ တၢ်ဖိတၢ်လံၤက့ၤကၠီၤဒီးကျိတဘၣ်တၢ်န့ၣ်တဘၣ်ဘၣ်မး ယအဲၣ်ဒိးတဲဝဲန့ၣ် ကမျၢၢ်တၢ်ဖိတၢ်လံၤ ကမျၢၢ်တအဲၣ်ဒိးလၢသုဟးကၠီၤပြါလၢတၢ်ကရၢကရိအဂၤကျါဘၣ်မ့ၢ်နီၤ, ကမျၢၢ်ထံၣ်လၢသုဆံထၢၣ်လၢ KTLA အဲၣ်သုဒီးပှ့ၤန့ၢ်သုလီၤမး သုဘၣ်နၢ်ပၢၢ်မ့ၢ်နီၤ, အဃိန့ၣ် ပာ်လီၤပာ်အိၣ်တ့ၢ်သ့လီၤ ယအဲၣ်ဒိးတဲမး, သုမ့ၢ်အဲၣ်ဒိးပာ်ဟးထီၣ်ဟးဒုး တမ့ၢ်တၢ်ဂ့ၢ်ကီယဘၣ် အဝဲန့ၣ်မ့ၢ်ဒၣ်တၢ်ဟ့ၣ်ပလီၢ်မး ဘၣ်ပထံၣ်ဘၣ်အဂၤလံ ကဒံကဒါက့ၤလီၤ မ့ၢ်က့ၤလီၤဒီးကၠီၤ ကတကျိတဝၢ်န့ၣ် တၢ်ဖိတၢ်လီတဘၣ်ဘၣ်မး မၤယဲန့ၣ်တဂ့ၤ ယအဲၣ်ဒိးဃ့ဝံသးစူၤသုတၢ်ခါန့ၣ်အရ့ဒိၣ်မးနီၤ, တမ့ၢ်လၢ ပနီၣ်လဲၤနီၣ်က့ၤသုမ့ၢ် ပတဲနၢ်ဟူတဲပလီၢ်ဆိနီၤ ကန့ၣ်မးနီၤ ဘၣ်မနုၤဃိလဲၣ် အစုအဘျီတနီၤနီၤ ပကွၢ်န့ၣ် ဖျါကဒုကယီဘၣ်ပှၤအိၣ်က့ၤမးယဲန့ၣ်မးနီၤ, အဃိန့ၣ် တၢ်ဘျုးတၢ်ဖှိၣ်နီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ တၢ်ကစီၣ်လီၤတိၢ်လီၤဆီဂုၤဂၤဒုးတအိၣ်ဘၣ်မးနီၤ အိၣ်ဒၣ်ယဖးဖျါမုၢ်က ကီၢ်သူလ့ၤလံၤနဲၣ်လီၤ အဝဲ KTLA အဝဲပဒိၣ်ပပှၢ်ထုးထီၣ်လံာ်ဝဲန့ၣ်လီၤနီၤ သုမ့ၢ်ဟဲနုာ်လီၤနၢ်လၢခီၣ်ထံးဒီး သုကနၣ်ဘၣ် နယကဖိးလီၤန့ၢ်သုလၢ Facebook ခံမးနီၤ လၢယဝဲဒၣ်ယ Facebook ခဲလၢာ်မးနီၤ သုကွၢ်ဖး တၢ်ဘျုးလီၤ နလဲၤခဲလၢာ် အိၣ်ဆူၣ်အိၣ်ချ့ ဂီၤလၢဂ့ၤဟါလၢဂ့ၤ.